တဲ, ယကတဲတၢ်ပတယုၢ်ဟါညါ, အဝဲတတဲနီၢ်ဖီမူလၢ်နီၤ, ကဲပှၤဒီမါဝၤခံဂၤ, အိၣ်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 ပှၤ, အိၣ်ဝဲတဂၤယံနၤ, အိၣ်အဖိတဂၤ အဖိန့ၣ်ပိာ်ခွါလီၤ, အိၣ်အဝၤန့ၣ်, အိၣ်ဟးအီၣ်သ့လီၤ, ဟးအီၣ်သ့, ဟးအီၣ်သ့အီၣ်မ့ၤဒီးတမူဒီးတကိး, နီၢ်ဖီ, မ့ၢ်နီၢ်ဖီလၢမ့ၢ်ဘၣ် နီၢ်ဖီမူ, နတတုၤဒံးဘၣ်, ပှၤတဲဒီးပှၤဒီမါဝၤလီၤ, တတုၤဒံးဘၣ်ဒီမါဝၤလီၤ, အိၣ်အံၤလီၤပှၤ, ဒၢဒီးတဒၢ, အိၣ်ဒၢဒီးတဒၢဒီး, ဒၢပှၢ်လံ, ဒၢပှၢ်လီၤဒီး, အဝၤန့ၣ် ဟးအီၣ်သ့အီၣ်မ့ၤ ဟးက့ၤဒီးမုၢ်ဟဲက့ၤတကိးထံၣ်ကီး, တလိၤလိၤလိၤမၤဒၢၣ်ယၤမါပှၤန့ၣ်, မၤဒၢၣ်ဖိမါ, ဖိမါသီဘူၣ်အသ့, ဖိမါပျံၤအဒိၣ်သး မ့ၢ်ဝံၤလီၤဒီး, အယဲန့ၣ်နီၤ, တဲဝဲ, အဖိန့ၣ် နီၢ်ဒိလံ, ဒိ, ပှၤတဲဟးလိာ်ကွဲသ့, အဖိခွါဝဲၢ်ကွၢ်န့ၣ်ဧါ, ဟးလိာ်ကွဲသ့လံ, ဟးလိာ်ကွဲသ့လီၤ တဲဖိခွါဧၢ တဲ, အံၤဒုးမိၢ်တူၢ်ကဘၣ်ကိးကဲလၢၤဘၣ် တဲဝဲ မိၢ်ကဘၣ်ဟးလီၤ, ဘၣ်စံၣ်န့ၢ်ဃုနပၢ်လီၤ, ဟးက့ၤတမုၢ်ဟးက့ၤတကိးနပၢ် တဲဝဲမၤဒၢၣ်ယၤနမိၢ်, နဖိအိၣ်လၢ, နပုၢ်အိၣ်လၢဟိဖးဂီၤဒီး, တူၢ်ပ့ၢ်လၢၤဘၣ် တဲဝဲ, ပကဘၣ်စံၣ်ပကဘၣ်ဟးလီၤ တဲဝဲ, အံၤမ့ၢ်ဟးက့ၤဒီးဘျီမဲာ်ချံန့ၢ်ပှၤဒီး တဲဝဲ, မၤဒၢၣ်ဒီးမိၢ်လီၤ တဲဝဲ အဝဲတၢ်ခီန့ၣ်ကဟးလီၤလီၤ, ဟးလီၤလီၤဒီးဖီန့ၢ်ဝဲ, မၤသံအဆီတဘ့ၣ်, အဆီမိၢ်ဒံၣ်တဘ့ၣ်, အီၣ်ဝဲန့ၣ်, ဖီဝဲမၤအီၣ်လၢအဝၤဟးက့ၤဒံးဘၣ်, ဝၤန့ၣ်, ထံၣ်ကီးဒီး, ဖီဝဲ, ဘိၣ်ဝဲဆီကံၣ်ဒုၣ်ခံပၢ်, ဒီးပိာ်မုၣ်ခံဂၤန့ၣ်, ဝဲကံၣ်ဝဲန့ၣ်, တပျံၤဘၣ်ဝဲကံၣ် ဝဲကံၣ်ကံၣ်လွဲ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 , မ့ၢ်, တုၤလၢပှၢ်ဟးဒိၣ်ဝဲ ပှၢ်ဟးဒိၣ်ဝဲ, မ့ၢ်ဂ့ၢ်သူကျါကလီၤ မဲာ်ကျါကလီၤ ဆူမဲာ်ကလီၤကျါ, ဂ့ၢ်သူဂ့ၢ်ဂီၤနၢ်သ့, လွဲဝဲန့ၣ်, လွဲလွဲပှၢ်အမါန့ၣ်, အဝဲမ့ၢ်လၢအမိၢ်န့ၣ်, အမိၢ်န့ၣ်ဖီဆါလံ အိၣ်ဖီဆါလီၤ, တၢ်အဟးလီၤနီၢ်ဒၢပှၢ်လံဒီး, ပှၤမၤတဘၣ်လိာ်နၤ တၢ်ကအိၣ်ဖျဲၣ်ဖိလီၤ, အိၣ်ဖျဲၣ်ဖိမၤတဘၣ်လိာ်ဧါ, တဲဖိခွါဧၢ ဆီၣ်မ့ၢ်ဆူ တဲဝဲ, ဖိနီၢ်ဆံးဒီးတကျၢၤအီၤဒီး, ဆီၣ်မ့ၢ်ဆူ တဲဝဲ, ဖိဆီၣ်န့ၢ်ဘၣ် ဆီၣ်န့ၢ်ဘၣ်လီၤတဲ, ဃ့လၢအဝဲ, တၢ်ထံးတၢ်တီန့ၣ်ဧါ, လၢတဲတၢ်ထံးတၢ်တီန့ၣ်နၤ, တၢ်ထံးတၢ်တီဧၢ တဲမၤစၢၤယၤ တဲဝဲ, အိၣ်ဖျဲၣ်ဖိန့ၢ်ဘၣ် တဲဝဲ, ထံၣ်ကဒီးတၢ်ထံးတၢ်တီဒီး, ခူၣ်လီၤယဲနၤ, တၢ်ထံးတၢ်တီဟဲဆီၣ်အိၣ်ဖျဲၣ်နၤဖိယဲ, အိၣ်ဖျဲၣ်နၤဖိလီၤဒီး, ဆီၣ်အိၣ်ဖျဲၣ်နၤဖိလီၤဒီး မၤကဲနမူမူဖးဆါန့ၣ်, ဖိန့ၣ်ပိာ်ခွါလီၤ, အိၣ်ဖျဲၣ်အီၤတုၤန့ၣ်, ပှၤအမိၢ်န့ၣ် ပညါန့ၣ် ဆၢထၢၣ်န့ၢ်အီၤလံ, နီၢ်သးတထံၣ်ဘၣ်နီတဂၤလၢၤ ထံၣ်အဖိခွါတဂၤန့ၣ် ဆၢထၢၣ်လီၤဒီး ပှၤထံၣ်က့ၤဝဲလၢပှၤပဲလီၤတၢ်ဘီဖျါန့ၣ်, လၢညါအိၣ်အ့သ့းဒၣ်, ပှၤပဲလီၤတၢ်ဘီဖျါလီၤဒီး ကွၢ်က့ၤဝဲပှၤအံၤ တဲမိၢ်ဘၣ်သးမ့ၢ်ဂၤလံ ဖိခွါဧၢ တဲဝဲ, လဲၤဃ့ဝဲလၢအ့သ့းအိၣ်န့ၣ်မး တဲအ့သ့း, မ့ၢ်အမံၤကၠိလိယၤဖိခွါ အဖိလဲၤဝဲန့ၣ်, လၢအဖိလဲၤလီၤဒီး, အ့ တဲဝဲ လဲၤတုၤလီၤဒီးတကးဖိ တဲဝဲ နအိၣ်လၢ မုၢ်ထီမုၢ်နုာ်ဖဲလဲၣ် တဲဝဲ, တထံၣ်ဘၣ်နီတဂၤ နဘၣ်တၢ်မံၤမံၤဧါ တဲဝဲ, အ့ တဲဝဲ တဲပှၤယမိၢ်ဒုးတဲဝဲ, အိၣ်ဖျဲၣ်ဖိ တဲဝဲ, အိၣ်ဖျဲၣ်ဖိဒီးဘၣ်သးအီၣ်မ့ၤ, တဲဝဲ အဝဲခဲအယၤစဝဲန့ၣ်, တဲဝဲတီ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 , လၢဘၣ်ကီဘၣ်ခဲကန့ၣ်လီၤ စံၣ်န့ၢ်အဝၤယၤ စံၣ်န့ၢ်အပျံၤဘၣ်အဝၤန့ၣ်ဧါ, စံၣ်န့ၢ်ဝဲန့ၣ်, လၢဝၤအီၣ်သ့ဒီး, ဝၤအီၣ်သ့ ပျံၤအဝၤလံဒီး, မုၢ်ဟဲက့ၤဒၢးတကိးန့ၣ်, မၤဒၢးအဖိမး အ့ တဲတကးဖိ, တဲဝဲ, အံၤ ကစီၤန့ၢ်အီၤတဲ, မ့ၢ်ဆူဒုးအိၣ် တဲဝဲ, ကစီၤတဲဝဲ, က့ၤမ့ၢ်တုၤန့ၣ် ဟံၣ်ဒီးနမိၢ်, မ့မ့ၢ်ဝံၤလီၤန့ၣ် တဲဟဲလံအိၣ်နီၤ, ကၢ်ဖိ အဒုၣ်ဒါ ကၢ်ဖိဒုၣ်ဒါလီၤဒီး အဝဲ လဲၤ ဟဲက့ၤယၤ မိၢ်န့ၣ် ဝဲထံၣ်ဒီး အီၣ်ဝံၤလီၤဒီး တဲဝဲမိၢ် တဲဝဲ ပကဘၣ်လဲၤလီၤ လၢအ့သ့းအိၣ်တဲဝဲ, ဘၣ်လဲၤအ့သ့းအိၣ် အ့သ့းမၢလီၤပှၤ, ထံၣ်ဒီးအီၣ်မ့ၤအီထံဒီး အဝဲလဲၤဝဲန့ၣ်, ဝံၤဒီးအဖိ ဂီၤက့လ့တဂၤ လဲၤ ဒီးဖိခွါဒိၣ်တဂၤ လဲၤ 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 တုၤဝဲန့ၣ်, တုၤလီၤဒီးပှၤသ့ၣ်ညါန့ၣ် အဖိတဂၤန့ၣ် နီၢ်ဒိၣ်ဒိၣ်ယဲၢ်ဝဲ တဲတၢ်တၢ်ပျဲဝဲဒိၣ်ချ့မး, မ့ၢ်တုၤလၢ လဲၤတုၤလီၤဒီး ပှၤသ့ၣ်ညါန့ၣ် အမိၢ်န့ၣ် ဖီန့ၢ်အ့သ့းစိနၤစိမနီၤ, မုၢ်ဝါထီၣ်ဒီး ကးန့ၢ်ဝဲစိန့ၣ်, ကးန့ၢ်ဝဲ ဒီခးစိန့ၣ်, ကးန့ၢ်ဝဲအ့သ့းစိဃီ, ကိးဝဲတဘၣ်အ့သ့း, ပှၤသ့ၣ်ညါန့ၣ် အဖိလၢအပုၢ်ဂၤနီၢ်ဒိၣ်လံ သ့ၣ်ညါန့ၣ်, နီၢ်ဒိၣ်လီၤဒီး အ့သ့းဘၣ်မၤလိ တၢ်ကွၢ်ကွၢ်သဲးန့ၣ်ဧါ, မၤလိဝဲန့ၣ်, မၤလိ မၤလိ မၤလိလီၤ ပှၤတၢ်န့ၣ်သ့သ့န့ၣ် တၢ်မ့ၢ်သ့တလၢာ်ဘၣ်ဒံးဘၣ်တၢ်န့ၣ်, အ့သ့းဟ့ၣ်လီၤဒီးနၤသးဘ့ၣ် နၤဖးထီန့ၣ်, ဒီပုၢ်ဝဲၢ်ခံဂၤန့ၣ်, တၢ်အ့သ့းမၤလိလံဒီး ပှၤမုၢ်ဆါယါလဲၤလုၢ်ထံနၤတၢ်န့ၣ်, လဲၤလုၢ်ထံလၢအဝဲထံဒိၣ်ကျိ ပထံန့ၣ်, လုၢ်ထံမးမး, ဒီပုၢ်ဝဲၢ်ခံဂၤ, လၢပှၤကဘီထီၣ်ဘ့ၣ်နၤဧၢ, အတၢ်အူ ပှၤကဘီထံန့ၣ်ဧါ, တၢ်ပှၤဘၣ်ဒီးဘၣ်ဒီး ပှၤတဲဘၣ်သၣ်န့ၣ် ပှၤကူၣ်ယီဝဲလီၤ, တဲဖိသၣ်သုအီၣ်ကိၢ်ဧါ တဲဝဲ, အီၣ်ဝဲ တဲဝဲ, ဖိသၣ်ဝဲဟံးအီၣ်ကိၢ်တၢ်, မုၢ်ပှၢ် ဖိသၣ်ညိ အီၣ်ဝဲ, ပှၢ်တဲဝဲကၠီ လဲၤလုၢ်ထံမုၢ်ပှၢ်တဲ, အမိၢ်တဲအီၤ, လဲၤလုၢ်ထံကိးမုၢ်နံၤကိးမုၢ်နံၤတဂ့ၤ တဲဝဲ လုၢ်ထံမးမးဒီး ခးပှၤကဘီကၢ်ကစီၤနၤ, အလၢမိၢ်လိၣ်ဘၣ်တဲဝဲ, လဲၤမနၤ ပနၢ်ဖးထီဒီးဘ့ၣ်ညါပချၢခံတဲဝဲ, အပုၢ်အကလံၤဘၣ်ဒီး အတဲဒၣ်အပုၢ်ဂၤန့ၣ် မ့ၢ်ဝံၤလီၤဒီး ဘှါဒိၣ်လဲၤလီၤဒီး အဝဲ ဒီပုၢ်ဝဲၢ်ခံဂၤန့ၣ်လဲၤ, လဲၤလဲၤတၢ်ခီၣ် တၢ်တခီၣ်န့ၣ်သ့နၤ, အဝဲလဲၤလုၢ်ထံဒီးလီၤ ပှၤတဲ ကဘီကဘီထီၣ်ထူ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 , လီၤတဲဝဲ သုအီၣ်ကိၢ်ဒံးဧါ, အီၣ်ဝဲတဲဝဲ အီၣ်လီၤဒီး ပှၤဟံးအီၣ်ကိၢ်လီၤ ပှၤကၠီလၢကဘီအိၣ်န့ၣ်, ပှၤဆူလၢဘီလီၤ ပှၤကၠီယူၤန့ၣ်, ကညါန့ၣ် ကျၢၤတၢ်နီတမံၤဝဲလဲၣ်, အဝဲအမိၢ်န့ၣ်, ပှၤမုၢ်ဟါလီၤဒီး မိၢ်အိၣ်ခိး အိၣ်ခိး အိၣ်ခိး ဖိထံၣ်အပၢ်လၢၤဘၣ် ဖိဒီး, အမ့ၢ်ဖိဘၣ်တၢ်မံၤဧါဒီး, အမိၢ်ဒီးအီၣ်မ့ၤအီထံလၢၤဘၣ်, အကန့ၣ်ဘျီဒီး ပှၤဖဲညါန့ၣ်တဲဝဲ, ကၢ်ယသ့ၣ်ဧၢ, ယဖိလဲၤဖဲလဲၣ်တဲဝဲ, နဖိန့ၣ် ဘၣ်တၢ်နီတမံၤဘၣ်, အလဲၤန့ၣ် ယထံကၠိလီၤတဲဝဲ, ဘၣ်တၢ်နီတမံၤဘၣ်, အဝဲ အံၤစ့လီၤနဖိန့ၣ်, အတဲဆူၣ် ကၢ်မုၢ်ဘၣ်အသးန့ၣ်ဧါ, အဝဲတဲဆူၣ်ဝံၤတၢ်, ပှၤကၠီဖိလံန့ၣ် မ့ၢ်ဝံၤလီၤဒီးလဲၤတုၤ ကဘီကၢ်လဲၤ ကၠီဖဲအဝဲ ကၠီပၤဝ့ၢ်ဃၢၤန့ၣ်, ကဘီကၢ်တၢ်လဲၤကူၣ်ကူၣ်ယီၢ်ဝဲ, လဲၤဆါန့ၣ်နၤ, မ့ၢ်ဝံၤလီၤဒီး အဝဲ လၢကစီၤပၤအိၣ်န့ၣ်, ကစီၤပၤပျိးထံဂီၤလၢအဝဲထီၣ်ဖးဒိၣ်ဝဲန့ၣ်, ပှၤဒီပုၢ်ဝဲၢ်ခံဂၤန့ၣ်, ဒီးလၢထီၣ်ဖးဒိၣ်ဝဲန့ၣ်, ပှၤမုၢ်ထူၣ်ထီၣ်ဒီး ပှၤကဟဲမၤသံအီၤလီၤ, ပှၤဒီပုၢ်ဝဲၢ်ခံဂၤန့ၣ်, ပှၤကစီၤပၤန့ၣ် မုၢ်ထူၣ်ထီၣ်လီၤဒီး စီၤပၤန့ၣ်မၤသံအီၤဖဲမုၢ်ထူၣ်ထီၣ်လီၤ. ဖုလဲၣ်နၤပှၤထီၣ်ဝဲသွဲသွဲသွဲ, ကမၤသံဘၣ်ပှၤပှၤန့ၣ်, ကစီၤပၤန့ၣ်, ပှၤအကၠီန့ၣ် အိၣ်ဃဲ, အဝဲပှၤကၠီတဂၤန့ၣ် လၢပံတကၠီလဲၣ်, ပှၤကၠီတဂၤန့ၣ်, မ့ၢ်အပုၢ်လံၤတက့ၢ်လီၤ, ပှၤန့ၣ်, အချၢဃံန့ၣ်, အချၢဃံန့ၣ် ပှၤထီၣ်တဂၤဘ့ၣ်လီၤ. တဲဝဲဖါတံၢ်စီၤပၤ, လၢအပုၢ်ဂၤတဲ, အိၣ်နကဟဲမၤသံဘၣ်ယၤ နဆိကမိၣ်ဘၣ်ယၤလီၤတဲဝဲ, တဲဝဲ, အိၣ်နကဟဲမၤသံပှၤယိၤလၢတဲဝဲ, ဟဲမၤသံနၤယိၤဒုး, တမ့ၢ်က့ဘၣ်တဲဝဲ, လၢယလိၣ်ဘၣ်တၢ်တခါန့ၣ်တဲဝဲ နမၤယၤမ့ၢ်န့ၢ်နမၤသံနၤဘၣ်တဲဝဲ, တတဲပျးသုတဲဝဲ တဲပျးဝဲန့ၣ်, တဲယမံမီၢ်ဝဲ နီၢ်ဖီမူလါအမံၤန့ၣ် တဲဝဲ အိၣ်ဖဲ သုလဲၤကွံာ်အမ့ၢ်န့ၢ်ဒုးတဲဝဲ, တမၤသံသုဘၣ်, တၢ်အိၣ်ဖဲလဲၣ်တဲဝဲ, အိၣ်လၢနိၣ်ဘျၢပူၤလီၤ, နိၣ်ဖးဒိၣ်လၢပူၤန့ၣ်, နိၣ်ဖးဒိၣ်လၢပူၤလီၤ, ဒီးတဲဝဲ, မ့ၢ်မၤကန့ၣ် ပမၤကန့ၣ်သ့ဝဲ, မ့ၢ်အဘူးယီၤတသ့ၣ်ညါဘၣ်တဲဝဲ, ကဲ, ကိးလီၤ, စီၤပၤမံမီၢ်န့ၣ်ဧါ, စီၤပၤမံမီၢ်န့ၣ်န့ၣ်, စီၤပၤမံမီၢ်ကပၤ, မ့ၢ်လဲၤကူၣ်န့ၢ်အီၤန့ၣ်, ထံၣ်ဃီဃီ, လိၣ်ဘၣ်မ့ၢ်ဧါ, အဝဲမၤန့ၢ်အပျံၤန့ၣ် ပျံၤဖးထီန့ၣ်, ဒီးဒိးသ့ၣ်တၢ်ဖျၢၣ်, သ့ၣ်တၢ်ဖးဒိၣ်ဖျၢၣ်, လၢထံလိၣ်န့ၣ်နီၤ, ကဲတဲ အံၤဒ်ယကလဲၤလီၤတဲဝဲ, တဲစီၤပၤဆ့အီၤန့ၣ် ဆ့ဒီးမုၢ်နံၤဒီးမုၢ်သီဆိ, အံၤဒီး အဝဲ တၢ်ဆ့အီၤ တလါ, တၢ်ဆ့အီၤတလါ, စီၤပၤ, နမၤန့ၢ်ကျိးဝဲလဲၣ်တဲဝဲ, မ့ၢ်ပလဲၤဘၣ်အံၤဘၣ်မၢ် တဲထံၣ်ဘၣ်ဘၣ်တဲမး, အံၤဒ်တလါနာ်က့ၤမ့ၢ်တုၤဘၣ်နကၠီအံၤမၤသံနၤတဲဝဲ, အံၤနကၠီအံၤမၤသံနၤတဲဝဲ, မၤန့ၢ်ကျိးဝဲလဲၣ် စီၤပၤလဲၤဘၣ်အံၤဘၣ်မၢ် ဘၣ်လၢနံၣ်ဂၤတဲဘၣ်ဘၣ်တဲဝဲ, တဲ မ့ၢ်အိၣ်ခိးလၢနၤကတုၤလီၤတဲဝဲ, မုၢ်ဝါထီၣ်ဒီးအဝဲ ကဲလီၤပျံၤန့ၣ် ဒိးသ့ၣ်တၢ်မုၢ်နီၢ်လီၤ, လီၤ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  ပှၤတၢ်န့ၣ်ပျံၤပှၤတစှၤဃုဘၣ်နၤ နိၣ်လၢပူၤန့ၣ်, ပှၤတုၤလီၤသွါနၤ အဝဲလီၤဒၣ်န့ၣ်, တုၤလီၤဒၣ်ပှၤ, ညါတၢ်ကိၢ်လီၤဘၣ်ဟီလဲၣ်, ညါထံဝဲလၢၤဘၣ်, ဘၣ်တီအသ့ၣ်တၢ်လၢန့ၣ်, ကၢ်လွဲလီၤ, အကၢ်လွဲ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  တီလၢပှၤဟံၣ်တဖျၢၣ်န့ၣ်, ပှၤဟံၣ်တဖျၢၣ်လီၤဒီး, အဝဲ လဲၤကးအိၣ်ဒၣ် ပှၤမုၣ်တဂၤ, ပှၤမုၣ်အဒိၣ်အဂ့ၤမးနၤ, ဒိၣ်လီၤအဲၣ်လီၤကွံနၤ, ပှၤပိာ်ခွါလဲၤတိဝဲဒၣ်ဒီးအဝဲ ဖိသၣ်ခွါလံပှၤန့ၣ်, တိဝဲပှၤဟံၣ်တဖျၢၣ်, တဲ, ဘၣ်လဲၣ်တဲခွါ, နဃုနၤလဲၣ်တဲဝဲ, ဒီးတဲဝဲ နီၢ်ဖီမုၢ်လၢတဲဝဲ, နီၢ်ဖီမုၢ်လၢအိၣ်ဖဲလီၤတဲဝဲ, ပှၤအံၤတဲဝဲတဲတဂ့ၤ, နမ့ၢ်တဲဒီး ယပၢ်အါက့ၤမ့ၢ်သ့ၣ်ညါ ယပၢ်နၤလၢ, ပၢ်ဒိးတကး, ပၢ်န့ၣ် ဒိးကးဖးတံၢ်, ဒီးဖးတံၢ်မး ဖးတံၢ်မ့ၢ်အဒိတၢ်ဘၣ်, လၢအပျဲၢ်တၢ်မ့ၢ် ထံဃီဒီးအဝဲ, တဲဝဲ, ခွါအီၣ်မ့ၤလံ, အီၣ်မ့ၤဒံးဘၣ်တဲဝဲ, တၢ်ဖီဘၣ်မ့ၤ, တၢ်ဖီဘၣ်မ့ၤ, မ့ၤမ့ၢ်ထံမ့ၤတၢ်အီၣ်မ့ၤအီၣ်ထံဝံၤလီၤဒီး အပၢ်ဟဲက့ၤတၢ်လံ, ပူၤကြၢးပူၤကြၢး, တဲခွါဧၢ, ထံၣ်ဃုသူတဲဝဲ, အံၤပၢ်ကလံတဲဝဲ, တဲအဝဲလိၣ်သးမုၢ်သးဖျၢၣ် အိၣ်လၢလၢ်လၢ်ဃဲလၢ ပှၤပၢ်က့ၤထံၣ်ဘၣ်တဲ, တၢ်ခီအံၤ, တၢ်နၢခံသးပှၤသီလဲၣ်တဲဝဲ, တၢ်နၢခံသးပှၤသီဒီး မ့ၢ်ဖိမုၣ်, မ့ၢ်ပှၤဟဲလၢအိၣ်ဂၤဂၤဃီတဲဝဲ, ဒီးပၢ်ဒၣ်ပှၤကညီန့ၣ်, ဘျီဘျီနၢဘျီဘျီတဲဝဲ, နၢဘျီဘျီ, အမ့ၢ်တဲဖိ ဒီးပၢ်အီၣ်မ့ၤအီၣ်ထံဝံၤလၢပၢ်ဖျိး, မံလီၤဝဲန့ၣ်, နစံၣ်လီၤလီၤဒီးအဝဲ, တဲ, ဖိခွါဧၢတဲဝဲ, ဖျိးလီၤတဲဝဲ, ဒီးပၢ်ဟးလံတဲဝဲ, ယခွါဖျိးလဲၣ်, မၢလီၤဝဲထံၣ်ဒံး မၢလီၤဝဲ, ခွါဧၢ တဲမ့ၢ်ဟဲက့ၤဒီး ဟဲက့ၤကိးယပှၤက့နီၤတဲဝဲ, နီၢ်ဖီမုၢ်လါန့ၣ် တဲဝဲ ယပုၢ်လီၤတဲဝဲ, ယပုၢ်ကဒါလီၤ, အလဲၤလီၤလီၤ, ဘၣ်တဲကၢၢ်ပာ်နီၤ, ဘၣ်တဲကၢၢ်ပာ်ယၤ, ဒီးတၢ်အဒ်သိးသိးဒီး, မတယၤနီၤ မယၤနီၤ, အဝဲလဲၤဝဲဒီး, တိဝဲဟံၣ်ဖျၢၣ်ဒီး, လဲၤတိဝဲဟံၣ်ဖျၢၣ်ဒီးလီၤဒီး, တဲဝဲ, ခွါ, အီၣ်မ့ၤလံဧါတဲဝဲ, အီၣ်ဝဲဒံးဘၣ်တဲဝဲ, အီၣ်ဝဲဒံးဘၣ်ဘျီဒီး အခွါပုၢ်ဖီမ့ၤန့ၣ်, အခွါပုၢ်ဖီမ့ၤလီၤဒီး, အီၣ်လီၤ, တဲဝဲအပၢ်ဟဲက့ၤလံ, ပၢ်ကတၢ်ကူၤကျါ ကူၤကျါ, တၢ်ခွါတၢ်နၢခံသးပှၤသီလံတဲဝဲ, တဲဝဲ, ဖဲပၢ်ကလီၤဒီး အဝဲလိၣ်သးမုၢ်သးလၢအိၣ်လၢလၢ်လၢ်န့ၣ်, အိၣ်လၢ်လၢ်ဒီး, နွံဂၤန့ၣ်, တဲလၢအကတၢၢ်နီၤ, လၢအဘူးဒီးအကတၢၢ်လၢန့ၣ်, ပှၤလၢဘူးဒီးအကတၢၢ်တဂၤလီၤဒီး, တဲဝဲ, ခွါဧၢ တဲဝဲ, နဃုနၤလဲၣ်တဲဝဲ, ပှၤယဃုနီၢ်ဖီမုၢ်လါတဲဝဲ, ဖါဧၢ, တဲရ့ၣ် တၢ်ဖးမုၢ်လၢ်ဒုး ယပုၢ်ကဒါလီၤမး တဲဝဲ, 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 အိၣ်မ့ၢ်တဘၣ် လၢတိၢ်နီၣ် ဘိးအကတၢၢ်လၢန့ၣ်မး, အဝဲ အဲၣ်ပူၣ်အီၤန့ၣ်ဧါ, တဲဝဲန့ၣ် နမ့ၢ်လဲၤပိာ်နီၣ်ဖးမုၢ်လၢ်န့ၣ် န့ၣ်တဲဝဲ, န့ၣ်နာ်က့တဲလဲၤ တဲလၢ ပူၣ်နီၣ်ဖးမုၢ်လၢ်တဂ့ၤ တဲမၤက့ၤန့ၣ် ကဟးက့ၤတဲဝဲ, ယအိၣ်ဘျဲၣ်လံ, ဖဲ ဒီးတကးအိၣ်အံၤ, ယအိၣ်ဘျဲၣ်လံ. ထံၣ်ဃီဒုးတဲဝဲ နမ့ၢ်လဲၤတဲအီၤ, ပှၤယၤဘၣ်တၢ်ကီတၢ်ခဲပှၢ်တၢၢ်, ဘၣ်လၢပှၢ်တၢၢ်ဒီး စီၤပၤမၤဒိၣ်မၤအၢယၤအိၣ်သ့အိၣ်တဘၣ်လၢၤဘၣ် တဲဝဲ, ဘၣ်ကံမုၢ်ကံပြၤယၤန့ၣ်, အံၤဒုး နီၢ်ဖးမုၢ်လၢ်နံၤညါပှၤပျၢ်ဝဲ တဲဝဲ, ပျၢ်လီၤအဖီမ့ၤဖီထံ ထံၣ်ဃီဒီးအဝဲ မုၢ်ဝါဝဲလဲၣ်, လၢပူၤမုၢ်ဝါလီၤ, မ့ၢ်ဝဲ, ထံၣ်ဃီအဝဲ ကနၣ်ထံယၢ်ဃီ ယၢ်ဃီ ယၢ်ဃီဒီးအဝဲလဲၤလီၤ, ထံၣ်ဃီဒီးကးဖးဒိၣ်န့ၣ် ပျၢ်ဝဲ ဒိၣ်တၢ်န့ၣ်ဧါ, ပျၢ်လီၤဝဲလၢ နီၢ်ဖးမုၢ်လၢ်လံ, ဖီထံ ထံၣ်ဃီဃီဒီးအဝဲလဲၤထီၣ်တုၤလီၤဒီးကးကွၢ်, မဲာ်ဘ့ၣ်န့ၣ်ပီတူာ်န့ၣ် မဲာ်ဘ့ၣ်ဘ့ၣ်, ဖးတံၢ်ခြၣ်ဒိၣ်တၢ်ဒုးန့ၣ်, မဲာ်ဘ့ၣ်န့ၣ်ပီတူာ်န့ၣ်, တၢ်လံၤဖိ တဲနဟုနၤလီၤ, ပှၤအံၤတဲဖု, ယအိၣ်သ့အိၣ်တဘၣ်လၢၤဘၣ်လၢ ယအိၣ်ဖှိၣ်ဃဲဆၢဃိ တဲဝဲ, ကစီၤပၤမၤဒိၣ်မၤအၢမးယၤတဲဝဲ အိၣ်သ့အိၣ်တဘၣ်ယဟဲဝဲလၢအံၤန့ၣ် တဲဝဲ, တဲလံၤဖိ နအိၣ်ဒီးဖုဧါ, အိၣ်နၤနၤတဲဝဲ, အိၣ်ဘၣ်, ကွၢ်နီၢ်ဖးမုၢ်လၢ်န့ၣ်ပှၤန့ၣ် အိၣ်ကွၢ်နီၢ်ဖးမုၢ်လၢ်န့ၣ်, ဒီးကးဒ်န့ၣ်, ဖီန့ၣ်နီၢ်ဖးမုၢ်လၢ်ပိာ်တံၢ်ဝဲလၢအကဒီးပူၤန့ၣ်, အိၣ်ဘျဲးဘျီလီၤ, အဝဲကဒီးလဲၣ်န့ၣ်, ကၠီကၠီဘူၣ်ဘၣ်, တၢ်န့ၣ် အိၣ်ယံၤလီၤတဲဖု, ဘၣ်သးထံဃဲယၤတဲဝဲ, ယထံဃဲဖဲလီၤ, ယထံဃဲကိးဃီန့ၣ်တဲဝဲ, ယဘၣ်သးအီၤဝဲ, ဖုယက့ၤနၤလီၤတဲဝဲ, အဖုဖးဒိၣ်အိၣ်ဖှိၣ်လီၤဝဲန့ၣ် အဖိလံၤ, ကျၢကျၢကျၢ ဒီးကဟဲအိၣ်ဖှိၣ်လၢယီၤ, ဒီးတၢ်ဘၣ်န့ၣ် ကွၢ်တၢ်ဒူၣ်န့ၣ်ကွၢ်ပှၤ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 , မ့ၢ်သ့ၣ်ညါ မ့ၢ်သ့ၣ်ဆူညါလၢညါယအီၣ်နၤလၢာ်မနၤ, တၢ်ဝဲတုၤလၢအခိၣ်ဒိၣ်ကတၢၢ်အိၣ်လံဒီး, ဒီးပှၤန့ၣ်မၤဟူးဘူၣ်လၢၤဝဲလဲၣ်, ဒီးကးဝဲမၤဟူးပှၤန့ၣ်ဘူၣ်လၢၤဝဲလံ, ဘူၣ်လၢၤဘၣ်စ့ ထံၣ်ဂၤဒီး, ယလံၤဖိအံၤ တဲမ့ၢ်က့ၤန့ၣ်, တဘၣ်မၤစိာ်နီတဂၤတဂ့ၤ တဲဝဲ, ယကက့ၤယဲၢ်ထံဃဲလၢခိခိၣ်တဲဝဲ ထံဃဲန့ၣ်, ထံၣ်ဂၤဟဲက့ၤပျီပျီ, ဒီးကးကွၢ်ဒုဒု ဒီးကးမၤဟူးတဘူၣ်လၢၤ, တၢ်ဝဲလၢခိၣ်နၢ်ခီၣ်ထံးလၢပှၤန့ၣ် ပှၤက့ၤတုၤထံၣ်ဂၤဒီး, မၤဟူးအပျံၤန့ၣ် ပှၤထုးထီၣ်ဝဲန့ၣ်, ပှၤထုးထီၣ်လၢပှၤတဲဖျီနီၢ်ဖးမုၢ်လၢ်, ပှၢ်ဖါတံၢ်စီၤပၤ, တဲနတူၢ်လိာ်သးမ့ၢ်ကဲဒုး, န့ၣ်နီၢ်ဖးမုၢ်လၢ်ဒုး, တူၢ်လိာ်သးကဲဝဲတဲဝဲ မ့ၢ်ကဲန့ၣ် ဒိလီၤကဆီ 50, ကျီ 50, ကဆီ 50, သီသံလီၤ, သ့န့ၣ်အပံၤပာ် 30, သ့အူယံၤန့ၣ်အပံၤပာ် 30, သ့ယိယိန့ၣ်ပံၤပာ် 30, ပယိဘၣ် မုၢ်ပှၤဒ် ပစီၤပၤန့ၣ်, လၢခ့ပှၤန့ၣ်, လၢခ့ပှၤဒီး ပတီၢ်သံစၢၤနီၢ်ပူၤန့ၣ်, ပတီၢ်သံစၢၤနီၢ်ပူၤ စၢၤမးစၢၤ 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 ပှၤကၢ်ယံဘၣ်, ကၢ်ဒိၣ်ယဲ အပံၤပာ်န့ၣ် 30 ပှၤစံလီၤဖဲ သ့အူယံၤလဲလဲန့ၣ်, သ့အူယံၤပှၤဒီး 30 ပှၤပစံလီၤဝဲ, ပှဲၤန့ၣ်ဘၣ်လံ တဲဖါတံၢ်စီၤပၤ တီၢ်ဝဲ, ကဲယကလဲၤလီၤဖဲညါဒုးတဲဝဲ, ဝဲလဲၤဝဲန့ၣ်, ပှၢ်ဝဲ အဝဲကဒီးကွံာ်လီၤ ပှၤထိၣ်, ပှၤစဲးလီၤပျံၤန့ၣ် ပှၤစဲးလီၤလီၤဒုး စဲးလီၤစဲးလီၤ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  တုၤဝဲလၢ တၢ်ပျီဟုၣ်ပူၤန့ၣ်, တၢ်ခဲပျီ, တၢ်ခဲအိၣ်မးပျီဟုၣ်, ဒီးအဝဲလဲၤဘၣ်ဖဲညါန့ၣ်, တမၤဃုာ်တမၤသ့, မၤပျီမၤပနၢ်လၢၤဘၣ်, ဒီးစံးဘၣ်လၢ စံးဘၣ်ဒီးကဖါတံၢ်အိၣ်လီၤဒီး, ပှၤတဲဝဲ, ကုတဲဝဲ တမ့ၢ်နၤဖဲညါဒီး ထံဃဲခိၣ်ခိၣ်, ကဲဖဲဝဲ ဒီးကးတကျီဒီးကျိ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  ဖဲဒီး တကျီဒီးကျီဒီး အဖိလံၤ ဟဲဖိလဲၤကၠီနၤ, ကဲဖဲလံၤဖိတဲ တၢ်အီၣ်တၢ်အီတုၤလံ လဲၤပုၢ်န့ၣ်, အဝဲလဲၤပုၢ်န့ၢ်ဝဲန့ၣ်, အိၣ်ဒီးကးဘၣ်န့ၣ် ပုၢ်ဝဲခံဒုအိၣ်နီၤ သၢဒုအိၣ်နီၤ တဒုအိၣ်နီၤ လဲၤပုၢ်န့ၢ်ဝဲန့ၣ်, လၢသံးဘၣ်န့ၣ် လၢအူယံၤပၣ်န့ၣ် ပာ်န့ၢ်အဖု, ကဲတဲဝဲ ယဖုသံးခါအံၤန့ၣ် တဘၣ်နီတဂၤတဂ့ၤ, မ့ၢ်အီလၢအဂုၤအဂၤပၣ်န့ၣ် တၢ်ထံဃဲခိးခိၣ်ဒီး ပှၤညါဒီး ဒီးကးဖီလံလၢ က့ၤဖီဝဲ, ဖဲညါန့ၣ် အီဝဲမ့ၢ်ဟ့ၣ်ကယၢ်ဂီၤဒူန့ၣ်, ဖီန့ၢ်အဖုနီၢ်ဆီ, ကျီညၣ်မ့ၢ်ကဆီညၣ်ဖီန့ၢ်ဝဲ, ဘိးန့ၢ်ဝဲသံးပံၤပာ် 30 န့ၣ်, ပာ်န့ၢ်အဖု, ဟ့ၣ်ဒီးအဖုလံဖဲညါန့ၣ်, ဟ့ၣ်ဒီးအဖုလီၤဒီး အဖု အီပှၤလံၤဖိတၢ်ဝံၣ်မးတဲဝဲ, အဝံၣ်အဖု အီတဲဝဲ အီမ့ၢ်နီၤ, ဖုအီဝဲကးကးန့ၣ်, အိၣ်တ့ၢ် အဝဲသ့ၣ်တကးလၤဒံး, ဖုနအီဒံးဧါတဲဝဲ, ဖုမ့ၢ်အီခိၣ်န့ၣ်ဒီး, အလံၤဘိးန့ၢ်ဆူၣ်နၤန့ၣ်, အကျါ, ဝ့ၢ်ကွၢ်ဒီးပှၤဒိၣ်မံကယၢ်ဖဲညါန့ၣ်, ပှၤကလၢကဒီးလၢဖျိးသွါလၢပှၤန့ၣ်, ကဲအံၤ ကဲအံၤမၤကံ, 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 ယံာ်လံလၢ မ့ၢ်တဲဒီးကးဖါတံၢ်နီၢ်သးလီၤဒီး, ကိးဃာ်ဝဲအဖိလံၤဘၣ်န့ၣ်, ကိးဃာ်အဖိလံၤဝဲ, ပှၤဝဲတမ့ၢ်ပှၤယူပှၤတီဘၣ်, ပှၤဝဲဟဲဘျ့ဘျဲၣ်ဟးအီၣ်ဟုဒၣ်တဲဝဲ ယကဒီးလီၤမၢ်ဖျၢၣ်, အံၤဒုးပှၤကၠီၤနီၣ်ဖီမူလၢ်လံတဲဝဲ, လဲၤဃုနၤလံ အဖိလံၤဘၣ်န့ၣ် ဟိးထီၣ်ဃုနၤ မ့ၢ်ခူၣ်နၤ ခူၣ်ထီၣ်ခံဆါကိးနီၤယါ ခူၣ်ထီၣ်ခံဆါကိး မိၢ်ယူၤတအီၣ်နၤခဲနဘျီယါန့ၣ်, မိၢ်မိၢ်တဲဘၣ်ဒီး, ဟးဃုနၤန့ၣ်, ဃုနၤဃုနၤတဘၣ်တၢ်န့ၣ်, က့ၤ ဖိၣ်ဃဲန့ၣ်, ဖိၣ်ဃဲန့ၣ်မ့ၢ်ယဘၣ်တၢ်ဖိၣ်ဃဲန့ၣ် လၢမံၤအီၤ, က့ၤတုၤဖဲ ပဟံၣ်ဖျၢၣ် ခီမုၢ်ဖဲညါဖျိးတဲဝဲ, ခီမုၢ်ဖျိး, လၢခီမုၢ်ဖဲညါဒီးဖျိးလီၤ, နွံဖျၢၣ်န့ၣ်, ဃုဖျၢၣ်န့ၣ်အိၣ်ဝဲ, ဃုဖျၢၣ်နွံဖျၢၣ်န့ၣ် နီၢ်ဖီမူလၢ် ကွၢ်ထံၣ်ဃီဃီဒီးဖျိးဝဲ, အဝဲ ဖျိးပှၤဝဲ ပှၤခံန့ၣ်, ဒီးက့ၤတုၤဖဲ ကပၤတ့ၢ်တၢ်လၢနီၤဒီး ဝၢ်လီၤဝဲန့ၣ်, ဝၢ်လီၤလီၤဒီး တၢ်ပှၤမုၢ်ဒီးတၢ်ပှၤမုၢ်နၤ သးမနုၤလၢအသံၣ်ထူဘ့ၣ်ဒီး အသံၣ်ထူန့ၣ်, တဲခွါဧၢ တဲဝဲအံၤဒုး နကဘၣ်က့ၤဟံးန့ၢ်ယၤသၢ တဲဝဲ, သးမနုၤသံၣ်ထူဘ့ၣ်, ဒီးက့ၤဟံးဒီး အဝဲသ့ၣ်တၢ်န့ၣ် အပုၢ်ဃာ်ဝဲမၤလီၤ, အပုၢ်ဃာ်ဝဲတပာ်လီၤဒၣ်ဘၣ်, အသ့ၣ်တၢ်န့ၣ်, သ့ၣ်တၢ်တၢ်လၢတၢ်ပှဲၤအိၣ်မး, တၢ်လၢတၢ်ပှဲၤအိၣ်ဖဲ ယၢၤဘၣ်ဝဲန့ၣ် တၢ်ဒိခဲလၢာ်လီၤ, အသ့ၣ်တၢ်န့ၣ် ထံၣ်ဃီဒီးက့ၤဟံးဝဲဒီး အက့ၤဟံးလီၤဒီး ပှၤဒိၣ်န့ၣ်မၤဟူးဝဲပျံၤဒီး ပှၤပထၢဒီးယုၤဘၣ်န့ၣ်, ဖိၣ်ဃဲအိၣ်တီၢ်ဝဲလၢနတၢ်ပူၤန့ၣ်, ပှၤထၢလီၤဒီး ထံၣ်ဃီလၢကစၢ်ပာ်အိၣ်န့ၣ် ပှၤဒိၣ်န့ၣ် အိၣ်ကိၢ်သးနွံပျၢ်ဝးန့ၣ်, အိၣ်ကိၢ်သးနွံပျၢ်ဝး, ကစၢ်ပာ်မၤဘူးတဘူၣ်ဒီး, ကစၢ်ပာ်ဆိကမိၣ်နီၢ်ဖီမူလၢ်လံ, ကစၢ်ဆိကမိၣ်နီၢ်ဖီမူလၢ်ဒီး အိၣ်ဘံၣ်နၤ ပှၤဒိၣ်လီၤဝဲဒီး, မ့ၢ်ဝဲလဲၣ် နီၢ်ဖီမူလၢ်ပှၤပူၤဃဲဃဲန့ၣ်ခီန့ၣ်, ပှၤဝံလၢသ့ၣ်တၢ်ပူၤန့ၣ်, အၢ ပညါန့ၣ် ကစၢ်ပာ်နီၢ် ဒီးကးဒိၣ်န့ၣ် ဃုနၤ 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 ဃုနၤ, တဘၣ်ယဘၣ်နၤ, ဟ့ ပညါတဘၣ်ဘၣ်ထံဃီန့ၣ်, အဖုထုးဟီၣ်ခိၣ်, ဟီၣ်ခိၣ်ဒီဘ့ၣ်ထုးဝဲန့ၣ်, ထုးဝဲရူရူရူထုးဝဲန့ၣ်, အလံၤတဟဲက့ၤလံ, ကွၢ်ကၠိလံၤဖျါလံ, ဃိဒီး လံၤဖိ လံၤဖိန့ၣ် နဟဲမၤကၢ်ဃီနီၤ မ့ၢ်သ့ၣ်ညါကယအီၣ်နၤလၢဖဲညါဒီး လဲၤကၠီၣ်ဖဲညါ, နသ့ၣ်တိတဒၢးကၠီဘၣ်, သ့ၣ်ညါန့ၣ် ဖိကတုၤလၢဖုအိၣ်ဒီး အဝဲထၢနၤလၢအ့ၣ်သဟ့ၣ်လီၤန့ၣ်ဧါ, ထၢချၢခံကျီဟီၣ်ခိၣ်န့ၣ်, ဟီၣ်ခိၣ်တဲာ်ထုးန့ၣ်, ဖဲန့ၣ် လံၤန့ၢ်ဝဲတက့ၢ် အဖုန့ၢ်ဝဲတက့ၢ်န့ၣ်, ဟီၣ်ခိၣ်ဘ့ၣ်န့ၣ် ပှၤပညါတဲလံၤဖိ တဲဝဲ, နမ့ၢ်က့ၤဒုးမၤတၢ်မုာ်မုာ်နီၤ တဲဝဲ မၤဒိၣ်မၤအၢတၢ်တဂ့ၤ တဲဝဲ, ဖုဧၢ တဲယအဲၣ်ဒံးဒီးနကစၢ်အဲၣ်လီၤ တဲဝဲ, အဝဲက့ၤဝဲန့ၣ်, က့ၤက့ၤထီၣ်တဘၣ်ဒီး က့ၤကွၢ်သ့ၣ်တၢ်လၢလီၤမၢ်ဒီး, သ့ၣ်တၢ်လီၤမၢ်လီၤဒီးမၤဘၣ်လၢ် အဝဲဟးဝဲန့ၣ် ဟးဟးလၢအဝဲ လီၤကတၢ်ဘၣ်နၤဧၢ, လီၤအီၣ်အဝဲ ပနၢ်သ့အုၣ်ဒုး, ပှၤ တၢ်ကူၣ်အိၣ်လံနၤ ကညါန့ၣ်, တၢ်အံၤဒုး လီၤကတၢ်ဘ့ၣ်ဒုး ယမ့ၢ်ဖီၣ်ဒုး ယမ့ၢ်မၤဆှၢယၤဒုး ကဆှၢယၤဘၣ်ဒီး ထံဃီဃီန့ၣ် အဝဲအိၣ်လၢ အိၣ်ခူသူၣ်လၢအဝဲသ့ၣ်ချၢဃံန့ၣ်, အိၣ်ဃဲပှၤန့ၣ်, လီၤတၢ်ဟဲယူၤဟူးဟူး ဟဲယူၤကၠီၣ်ကျိ, အီၣ်ဝဲ မတၤအုၣ်န့ၣ်, ဖးကၢ်ဖီၣ်ဒ်အခီၣ်ဒ့န့ၣ် ချုးကၠွးဒီး, ဖီၣ်ချုးအီၤဒုးတဲဝဲ, တဲ ဘၣ်လဲၣ်နဖီၣ်ယၤ, ကွၢ်ခါဒုးတဲလီၤဘၣ်တၢ်ကီတၢ်ခဲပှၢ်တၢၢ်, နမ့ၢ်မၤစၢၤယၤဒုးတဲဝဲ ယမၤသံနၤဘၣ်တဲဝဲ, ဒီးမၤစၢၤနၤယါလီၤတဲဝဲ, အံၤဒုးနဘၣ်ဆှၢယၤလၢအဝဲ ထံဖဲခိၣ်န့ၣ်တဲဝဲ, လၢထံဒၣ်န့ၣ်ဧါ, မ့ၢ်ဆှၢလၢထံဒၣ် တဲယဃ့ဒီးထိၣ်ဒီးညၣ်တဘိတဲဝဲ, ကန့ၣ်သ့ဝဲ, လိၣ်ဘၣ်, ကဆှၢဒၣ်နၤ တထံၣ်ဃီဃီန့ၣ် အဝဲ ထိၣ်ဝဲဒိးဝဲလီၤတၢ်ဃီန့ၣ်, ယိၤလီၤဝဲန့ၣ်, ယိၤ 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 အံၤတဝဲကီၢ်ဆၢလီၤတဲဝဲ, မ့ၢ်တကီၢ်ဆၢဆှၢနၤတဘူၣ်လၢၤဘၣ်, ယလဲၤန့ၢ်လၢၤဘၣ်တဲဝဲ, ယမ့ၢ်လဲၤဒုး ဒ်သိးပှၤကီၢ်ဆၢလီၤတဲဝဲ, ပှၤယူၤလီၤဒုး ဒီးသိၣ်ဝဲဒီးညၣ်တဘိ, ဒီးသိၣ်ဝဲညၣ်တဘိလီၤဒုးတဲဝဲ, အံၤဒုး သိၣ်ဧၢတဲဝဲ, ယကမၢနၤဒၣ်ဝဲလိၣ်ဘၣ်, ကမၢမ့ၢ်တဲကီၢ်ဆၢယမ့ၢ်ဘှီးနၤဒုးတဲဝဲ, နဘၣ်ပိာ်တဲထံဒုး, ကပိာ်ဒၣ်ဝဲ, ညၣ်ဘိကမၢထီၣ်ဖဲအကီၢ်ဝဲန့ၣ် ညၣ်အဒိဝဲန့ၣ် လီၤတၢ်ဝဲဟဲက့ၤဝဲန့ၣ်, ညၣ်ဝဲကမၢထီၣ် ညၣ်အဒိဖျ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 ိ ထံဃီဃီန့ၣ်, ညၣ်အဒိဘှီးထီၣ်ဖျိဖျိန့ၣ် လၢဘၣ်မုၢ်ခီန့ၣ်, ဟးက့ၤဝဲန့ၣ်, ပှၤမ့ၢ်တုၤလၢဟးက့ၤလီၤဒုး, တက့ၤမၤဘိးစီၤပၤဝ့ၢ်ဘၣ်ပှၤန့ၣ်, က့ၤထံကီၢ်လၢ အဝဲအမိၢ်လီၤ က့ၤထံကီၢ်လၢအမိၢ်လီၤဒုး ပှၤမိၢ်ထံၣ်အသိၣ်ဃုသးဃုမး, တဲနကၠီမးတဲဝဲ, ယကၠီအိၣ်လၢစီၤပၤဝ့ၢ်လီၤတဲဝဲ, တဲစီၤပၤမၤသံလၢသၢ, စီၤပၤမၤသံဘူၣ်ဝဲဟံးလဲၣ်, ပှၤထံကီၢ်ဒုး, တလဲၤကၠီအကဒီးဘၣ်, နပှၤန့ၣ် ကၠီကဒီးဘၣ်ဃါ, လဲၤလၢကၠီအိၣ်လီၤ, လဲၤလၢကၠီအိၣ်လီၤ, ဖျီဖါတံၢ်စီၤပၤ, တဲဝဲ, ဆှၢနၤနီၢ်ဖီမုၢ်လၢတုၤလံဒီး, အၢ တၢ်ဒုးမၤဘူၣ်တၢ်ဘူၣ်ဘၣ်တဲဝဲ နကၢ်က့ၤကၠီဝဲ, နကၢ်က့ၤဆှၢယုၢ်ဝဲန့ၣ် ဘၣ်မၤဘူၣ်တၢ်ဘူၣ် ကိၢ်တၢ်ပှၢ်ဝဲဒူၣ်တဲဝဲ ကိၢ်နုာ်ပျၢ်ဝဲဝဲန့ၣ် ထံကီၢ်, ဖယံၤကၠီမးတဲဝဲ, တမ့ၢ်ကၠီအိၣ်ဖဲန့ၣ်လီၤတဲဝဲ, ပျၢ်ယၤဒုး ပှၤပျၢ်ဝဲန့ၣ်, ဒီးပှၤပျၢ်လီၤဒုး, ဟဲက့ၤကွၢ်ဒီး, အဝဲတၢ်မုၢ်ဒူၣ်န့ၣ် ဒီးအကၠီန့ၣ် ဟဲက့ၤကိးဝဲန့ၣ်, မ့ၢ်ဟဲက့ၤကိးလၢစီၤပၤတပျၢ်ကၠီ, အသ့ၣ်ကဆီဆူလၢကၠီ, ဆူနၣ်မၤဘၣ်လီၤ, မၤဘူၣ်တဘူၣ်ဒီး ပျဲတဲ အိၣ်ယၤ, ကတဲမ့ၢ် အိၣ်ယၤအိၣ်တသ့ဘၣ်တဲဝဲ, ဒ်ပကဘၣ်ဆီ ပခူဝ့ၢ်တပဲယဲတဲဝဲ, လဲၤကွၢ်တၢ်လီၢ်တပဲန့ၣ် ပှၤထံမုာ်မး, ထံမုာ်, ကီၢ်တမုာ်, ထံအီၤဒီးမူ, တဲတၢ်ပာ်ဒုးတလီၢ်ပဲမုာ်တဲဝဲ, အကၠီ, ဟ့ၣ်နၤမါဃုဂၤတဲဝဲ ယဟံးတဂၤတဲဝဲ, ယဟံးတဂၤဝဲ, အကဒါန့ၣ်မး, အဝဲဟံးဝဲန့ၣ်, ပှၤပညးကၠီန့ၢ်မါဃုဂၤန့ၣ်, တထံၣ်ဃီန့ၣ် အဝဲမုၢ်ဟါထံၣ်ဃီ အဝဲကုၢ်အဝဲကဒီးလၢပူၤန့ၣ်, ကဲတဲဝဲ, ဟဲထီၣ်မး ဒီးခ့ဖိ ဒီးခ့ဖိ ဒီးပှၤဖိသံၣ်သံၣ် ဒီးကဆီကွၢ်ဒီး, ဒီးကတ့ၢ်ဒီးကဆီ တ့အီၣ်နူၢ်ထီၣ်ပြးသးမး တဲဖံညါန့ၣ် အကဒီးလၢန့ၣ်, တပျၢ်ဒၣ်ဃီန့ၣ် တၢ်သီၣ်ကျိကျိကျါကျါကျိကျိကျါ, သီၣ်တပှၢ်တၢၢ်န့ၣ် ပှၤနွံနံၤနွံနၤန့ၣ်, တပြုၢ်ကဲကီယနၤ, တပြုၢ်ကဲကီ တကသံၣ်သံၣ် တကဆီကွၢ်လီၤထံ ဟူ, ဘၣ်ဂီၢ်ဖီနၤ ပှၤဖံညါဒီး အမိၢ်အိၣ်ဘၣ်မုာ်ခုၣ်ခုၣ်လံဖံညါန့ၣ်, အိၣ်နူၢ်ထီၣ်ပြးသး, မိၢ်အိၣ်ဘၣ်ဘၣ်အိၣ်ဘၣ်ညီလံဖံညါန့ၣ်, ဖံညါ, အဝဲအကဒီကၠိနွံဘိ, ထံၣ်ဝဲဒီး, ဘၣ်ရမၠါနွံလၢ လၢမၤဟီဒိၣ်န့ၣ်ဖံညါန့ၣ်, ဖံညါပကတဲယါလၢ ထိၣ်ဖိနီၣ်လံၤကတၢၢ်န့ၣ် ပထီၣ်မၤလီၤဒုး